ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီန့ၣ် အိၣ်ဝဲဒၣ်အစိၤစိၤအဃၣ်ဃၣ် လၢပဝဲဖိလံၤလၢစူၢ်က့ၤနာ်က့ၤအီၤသ့ၣ်တဖၣ်အဂီၢ်န့ၣ်လီၤ. ဖဲအပူၤကွံာ်တသီခံသီ, ယထံၣ်လိာ်သးဒီးယဝဲၢ်သရၣ် ဒိၣ်အဲၣ်လီလး လၢကျဲခိၣ်လီၤ. ယလဲၤမၤတၢ်လၢ ပဖိပလံၤသ့ၣ်တဖၣ် ကလဲၤအိၣ်လဲၤဆိးအလီၢ်, ပလဲၤဘှီထီၣ်တၢ်သူၣ်ထီၣ်, ဒီးယလဲၤလၢကျဲဒီးထံၣ်လိာ်သးဒီး ပဝဲၢ်သရၣ်ဒိၣ်ဒီးတဲဝဲဒၣ်, တနွံအံၤ ဟဲလၢတၢ်အိၣ်ဖှိၣ်ဒီးအုၣ်သး ယတတဲဆၢက့ၤတၢ်နီတမံၤဘၣ်. မ့ၢ် ယကဟဲလီၤ. အဝဲအံၤန့ၣ် မ့ၢ်ကစၢ်ယွၤအတၢ်ကတဲာ်ကတီၤတၢ်လၢပဂီၢ်လီၤ. မ့ၢ်ယွၤမၤတၢ်အဒိၣ်လၢယဂီၢ်လီၤ. ယဟဲတုၤလၢတီအူ လီၤဆီဒၣ်တၢ် ပဝဲဒၣ်ဒူဖိသဝီဖိ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် လၢပတၢ်သူးပသးဘၣ်နီၤ, ဒ်သိးပသုတကွၢ်ဆၢၣ်မဲာ်ဘၣ်တၢ်ဒုးတၢ်ယၤတဂ့ၤအဂီၢ်ဒီး ပတၢ်သူးပသးန့ၣ်န့ၣ် ဟဲအိၣ်လၢတီအူ, ကစၢ်ယွၤကတဲာ်ကတီၤတၢ် ဒ်ပှၤကွဲးထါစံးဝဲလီၤ. ယွၤန့ၣ်ဂ့ၤဝဲလီၤ. အဘျုးအဖှိၣ်အိၣ်ဝဲလီၤထူလီၤယိာ်လီၤ. အတၢ်မ့ၢ်တၢ်တီစ့ၢ်ကီးန့ၣ် ကအိၣ်ဝဲအစိၤစိၤအဃၣ်ဃၣ် လၢပဝဲဖိလံၤသ့ၣ်တဖၣ်အဂီၢ်န့ၣ် အဝဲပသမၢလီၤတအိၣ်ဘၣ်. ပိာ်မုၣ်တဂီၤအံၤနီၤန့ၣ် လၢတၢ်အုၣ်သး ဒီးတၢ်ဟ့ၣ်ဂံၢ်ဟ့ၣ်ဘါန့ၣ် လံာ်စီဆှံအဆၢ ကဟ့ၣ်ဂံၢ်ဘါ ဒီးအုၣ်သးဒၣ်လၢကစၢ်ယွၤအကလုၢ်ကထါလီၤ. ပမ့ၢ်အုၣ်ပသးလၢ ပတၢ်လဲၤခီဖျိ လၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်ဒုန့ၣ်န့ၣ် အိၣ်အါမး. သနာ်က့န့ၣ် တနံၤအံၤန့ၣ် အဲၣ်ဒိးပာ်ဖျါထီၣ် ကစၢ်ယွၤန့ၣ်ဂ့ၤဝဲလၢပဂီၢ်ထဲလဲၣ်န့ၣ် လၢတၢ်အုၣ်သးခီဖျိအကလုၢ်ကထါန့ၣ်လီၤ. အဝဲဖျါဝဲဒၣ်လံာ်စီဆှံ လၢပကဟံးန့ၢ်သကိးတၢ်ဂံၢ်တၢ်ဘါန့ၣ် ဖဲလံာ်ထါစံးထီၣ်ပတြၢၤ 46, လံာ်ထါစံးထီၣ်ပတြၢၤအယုၢ် 46 ဒီးယကဟံးန့ၢ်ဒၣ်ထဲတဒ့လၢအခီၣ်ထံးဖိန့ၣ်လီၤ. ပမ့ၢ်ဖးတုၤလၢ ဒီတဆၢဒိၣ်ဖဲန့ၣ် ပကထံၣ်ဘၣ် ကစၢ်ယွၤန့ၣ် ဂ့ၤဝဲလၢပဂီၢ်ထဲလဲၣ် ပှၤကွဲးထါပာ်ဖျါထီၣ်န့ၢ်ပှၤ လၢလၢပှဲၤပှဲၤန့ၣ် ပသ့ၣ်ညါလီၤ. ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. လံာ်စီဆှံတတီၤအံၤန့ၣ်န့ၣ် ပမ့ၢ်ကွၢ်က့ၤ တၢ်အိၣ်မူတၢ်လဲၤခီဖျိ လၢဆၢကတီၢ်ဒီးနၣ်ရံၣ်ခဲအံၤလၢမုၢ်မဆါတနံၤညါအံၤန့ၣ်န့ၣ် ယတဲဘၣ်တၢ်အိၣ်ဖှိၣ်ဖိသ့ၣ်တဖၣ်, ကစၢ်ယွၤန့ၣ် ဂ့ၤလၢပဂီၢ်လီၤ. ကစၢ်ယွၤအဘျုးအဖှိၣ် မ့ၢ်တၢ်လၢအဒိၣ်ဝဲလၢပဂီၢ်လီၤ. အခဲအံၤပကွၢ်ဆၢၣ်မဲာ်ဘၣ်တၢ်, ပတဲလၢကွၢ်ဆၢၣ်မဲာ်ဘၣ်သနာ်က့န့ၣ် ပတအိၣ်လၢတၢ်ကွၢ်ဆၢၣ်မဲာ် ပကတဲလၢဒိၣ်ဒိၣ်မုၢ်မုၢ်လၢတုၤဒၣ်လဲာ်တၢ်ဒုးတၢ်ယၤကဲထီၣ်လၢဒူသဝီဃ့ၢ်ဘၣ်. အိၣ်ဒၣ်လၢတၢ်ဒုးတၢ်ယၤကဲထီၣ်လၢဒူသဝီကပိာ်ကပၤ, ကပိာ်ကပၤ ဘၣ်ဆၣ်န့ၣ်ဘူးလီၤ. ပမ့ၢ်တဲန့ၣ်တမ့ၢ်တၢ်အယံၤဘၣ်, နကွၢ်စိလီၤဒီးနထံၣ်လီၤ. လၢတၢ်အံၤအဖီခိၣ်န့ၣ်ဒီး ပအိၣ်ဒီးတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီ ဒူဖိသဝီဖိသ့ၣ်တဖၣ်န့ၣ် ဘၣ်သုးသး ပသုးပသးဒီးတနီၤန့ၣ် သုးသးဆူ မုၢ်နုာ်လၢကစၢၢ်ကလိကျါ လၢခုးသံၣ်, မ့မ့ၢ်တနီၤန့ၣ် ပဟဲသုးလီၤပသးလၢ တီအူ လၢတၢ်အိၣ်တၢ်ဆိး, ဖဲအံၤန့ၣ် တၢ်လၢယကလၢာ်ဘၣ်တခါ ကစၢ်ယွၤန့ၣ်ဂ့ၤဝဲလၢပဂီၢ်ဒ်အကလုၢ်ကထါ စံးတ့ၢ်ပှၤန့ၣ် မ့ၢ်တၢ်လၢတၢ်ပှဲၤ, မ့ၢ်တၢ်လၢတၢ်ပှဲၤလၢပဂီၢ်န့ၣ်လီၤ. တချုး တၢ်ကဲထီၣ်သးန့ၣ် ယဟဲဘှီဟံၣ်လၢတီအူဖဲ, ယဟဲဘှီဟံၣ်လၢဖိလံၤသ့ၣ်တဖၣ်ကိၣ်ကၠိကီၢ်ဒီး ယဟဲဘှီဖဲလီၤ လၢယဒူသဝီဖိ ပှၤလၢအမၤစၢၤယၤ, ဒီးသူၣ်ထီၣ်ဘှီထီၣ်ဟံၣ်တသီခံသီသၢသီဒီး ပနၢ်ဟူတၢ်ကစီၣ်လီၤ. ပနၢ်ဟူတၢ်ကစီၣ်လၢတၢ်မၤအသးလၢဒူသဝီကပိာ်ကပၤ, ဒီးပဆဲးကျိး ဖဲအံၤန့ၣ် ပှၤလၢအလဲၤတုၤဘူးလၢကအိၣ်လီၤ. လၢပသဝီ, ဒီးသဝီလၢအကဲထီၣ်သး ပယီၤသဝီစ့ၢ်ကီးန့ၣ် ဘၣ်သ့ၣ်သ့ၣ် ပှၤတနီၤနီၤကလဲၤတုၤဘူးဝဲ ပကိးလၢ စပယွဲၣ် တၢ်မၤအသး တုၤမ့ၢ်တၢ်မၤအသး တၢ်သဘံၣ်ဘုၣ် ကဲထီၣ်အဆၢကတီၢ်န့ၣ် ပဒူဖိသဝီဖိတဖၣ်န့ၣ်န့ၣ် လၢအပျံၤတၢ်ဒီးပျံၤတၢ်လီၤ. ဘၣ်ဆၣ်လၢအတပျံၤတၢ်သ့ၣ်တဖၣ်န့ၣ်န့ၣ် လဲၤကွၢ်ကီဝဲ, ကွၢ်ကီဝဲဒၣ် ပမ့ၢ်တဲန့ၣ် ကဘီယူၤခးတၢ်မ့ၢ်နီၤ, ကဘီယူၤခးတၢ်န့ၣ် ကဘီယူၤန့ၣ်အိၣ်ဒၣ်လၢပသဝီအဖီခိၣ်ဒီးခးတၢ်, အဝဲသ့ၣ်အီၤန့ၣ်ကွၢ်ကဘီယူၤခးတထံၣ်ဘူးဝဲဘၣ်, တထံၣ်ဘူးဝဲဘၣ်အဃိသတးဒီး လဲၤကွၢ်ကီဝဲဒၣ်ကဘီယူၤန့ၣ်ခးတၢ် ဒီးပတဲအီၤ ဝဲပူၤလံဒီးပဆဲးကျိးလိာ်ပသး, တဘၣ်အိၣ်ပာ်ဖှိၣ်သုသးအါအါတဂ့ၤ လၢဒူပူၤသဝီပူၤန့ၣ်, လၢတၢ်လီၢ်လၢ သုအဲၣ်ဒိးကွၢ်ဒုးကွၢ် ဘၣ်ဆၣ်သနာ်က့န့ၣ်ဒီး တဘၣ်ပာ်ဖှိၣ်သုသးအါတဂ့ၤ, ဘၣ်မနုၤလဲၣ် မ့ၢ်ထံၣ်ဘၣ်ဖုးသုပာ်ဖှိၣ်သုသးန့ၣ်န့ၣ် ကခးလီၤဘၣ်ဖုးတၢ်စုသုအိၣ်, ပဘၣ်ဟ့ၣ်ပလီၢ်ဝဲသ့ၣ်. ဒီးတၢ်လဲၤခီဖျိတနံၤညါအံၤန့ၣ် မ့ၢ်တၢ်လၢအကီအခဲလီၤ. မ့ၢ်တၢ်လၢအပှဲၤဒီးတၢ်ဘၣ်ယိၣ်ဘၣ်ဘီလီၤ. သနာ်က့န့ၣ်ဒီး ကစၢ်ယွၤန့ၣ်ဂ့ၤဝဲလၢပဂီၢ်, ကစၢ်ယွၤန့ၣ်အဘျုးအဖှိၣ်ဒိၣ်ဝဲလၢပဂီၢ်န့ၣ်လီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ် ဖဲလၢပကွၢ်ဆၢၣ်မဲာ်ဘၣ်တၢ်ဝံၤ, ပကွၢ်ဆၢၣ်မဲာ်ဘၣ်တၢ်အဆၢကတီၢ်န့ၣ်န့ၣ် ပဃုတၢ်ပူၤဖျဲးအလီၢ်လီၤ. ပဃုတၢ်ပူၤဖျဲးအလီၢ်လီၤ. ပဝဲတနီၤန့ၣ် ပကဃုတၢ်ပူၤဖျဲးအလီၢ်, ပကဒိးန့ၢ်ဘၣ်တၢ်ပူၤဖျဲးအလီၢ်န့ၣ် ပအိၣ်ဒီးတၢ်ကတဲာ်ကတီၤပသး လၢဆၢကတီၢ်ခဲအံၤ ဖဲန့ၣ်န့ၣ် ယသ့ၣ်ညါ ပဒီပုၢ်ဝဲၢ်လၢဆီထံးသ့ၣ်တဖၣ်န့ၣ် ဟဲအိၣ်ဟဲဆိးကအိၣ်ဝဲလီၤ. အဝဲသ့ၣ်အတၢ်ကွၢ်ဆၢၣ်မဲာ်ဖီခိၣ်န့ၣ် ဃုတၢ်ပူၤဖျဲးအလီၢ်လီၤ. ဟဲဃ့ၢ်ဆူတီအူဝဲစ့ၢ်ကီးန့ၣ် တၢ်မ့ၢ်တကဲထီၣ်သးလၢဒူသဝီပူၤသနာ်က့န့ၣ်ဒီး ဖဲလၢပကွၢ်ဆၢၣ်မဲာ်ဘၣ်တၢ်ဒ်အံၤန့ၣ်ဒီး ပဃုပတၢ်ပူၤဖျဲးအလီၢ်လီၤ. ဒီးယသ့ၣ်နီၣ်ထီၣ်က့ၤယသကိးလၢကစၢၢ်ခိၣ်တဂၤန့ၣ်န့ၣ် အဝဲအိၣ်လၢကစၢၢ်ခိၣ်, မုၢ်ထီၣ်ကစၢၢ်ခိၣ်, ယဆဲးအီၤဖိ, ဒီးကတိၤသကိးတၢ်လၢယၤ, တဲအီၤမၤသးဒ်လဲၣ် ထံဂ့ၢ်ကီၢ်ဂ့ၢ်တၢ်အိၣ်သး, အဝဲတဲယၤ ယကကျ့ထီၣ်ယမဲာ်ဆူကစၢၢ်ကလိလီၤ. ဖဲတၢ်မၤစၢၤယၤန့ၣ် ဟဲဝဲလီၤ, တၢ်မၤစၢၤယၤန့ၣ် ဟဲဝဲလၢယွၤလၢအတ့လီၤမူ, ဒီးအဝဲနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲအတၢ်ပူၤဖျဲးအလီၢ်န့ၣ်မ့ၢ် ကစၢၢ်ကလိ, ကစၢၢ်ကလိ, မ့ၢ်လီၤ. အဝဲသ့ၣ်အိၣ်လၢကစၢၢ်ကလိဒီး တၢ်မ့ၢ်ကဲထီၣ်အသးန့ၣ်န့ၣ် ဘၣ်ဒံးဟးဆှဲးဒၣ်အသး လၢကစၢၢ်ကလိ လၢပှၢ်လၢ်ကျါ ပှၤကွဲးထါတခီပာ်ဖျါထီၣ်ဝဲ ပကကျ့ထီၣ်ပမဲာ်ဆူကစၢၢ်ကလိ စံးတၢ်န့ၣ်န့ၣ် ယွၤန့ၣ်မ့ၢ်ကစၢ်လၢ အအိၣ်ဝဲလၢတၢ်လီၢ်ထီၣ်ထီ, ဒီးပကွၢ်ထီၣ်တၢ်ဆူကစၢ်ယွၤအအိၣ်လၢ ကစၢ်ယွၤကမၤပူၤမၤဖျဲးပှၤအဂီၢ်န့ၣ်လီၤ. ကစၢ်ယွၤကမၤပူၤမၤဖျဲးပှၤအဂီၢ်န့ၣ်, ဖဲအံၤစ့ၢ်ကီးန့ၣ် ပကွၢ်က့ၤပှၤကွဲးထါ စီၤကိရးအဖိခွါ အတၢ်ကွၢ်ဆၢၣ်မဲာ်အတၢ်လဲၤခီဖျိန့ၣ် အဝဲထံၣ်ဘၣ်ကလၢာ်ဘၣ် ကစၢ်ယွၤန့ၣ်မ့ၢ်တၢ်ပူၤဖျဲးလၢအဂီၢ်, ကစၢ်ယွၤန့ၣ်မ့ၢ်တၢ်ဂံၢ်တၢ်ဘါလၢအဂီၢ်, ဖဲလၢမနုၤလဲၣ်, တၢ်ကိၢ်တၢ်ဂီၤအဆၢကတီၢ်, ဖဲလၢတၢ်ကိၢ်တၢ်ဂီၤအဆၢကတီၢ်န့ၣ်လီၤ. တနံၤစ့ၢ်ကီးလၢတၢ်ကိၢ်တၢ်ဂီၤတၢ်ကီတၢ်ခဲအဆၢကတီၢ်န့ၣ်, ပှၤလၢအမၤပူၤမၤဖျဲးပှၤသ့မ့ၢ်ဒၣ်ထဲကစၢ်ယွၤတဂၤန့ၣ်လီၤ. ပမ့ၢ်ဖးဆူညါန့ၣ်န့ၣ်, တဆီဘၣ်တဆီလၢလံာ်စီဆှံတတီၤအံၤန့ၣ်န့ၣ်, ပကထံၣ်ဘၣ် အထံတဖၣ်မ့ၢ်သီၣ်ထီၣ်ရူၤရူၤဒီးသဘှဲထီၣ်ဘၣ်ဆၣ်, ကစၢၢ်ကလိစဲးဆိလၢအလပီဒိၣ်အဃိဘၣ်ဆၣ်ဒီး, ပတပျံၤဘၣ်တၢ်ဘၣ်. အဝဲတၢ်ကွၢ်ဆၢၣ်မဲာ်တၢ်လဲၤခီဖျိ, တၢ်ကအိၣ်သးဒ်လဲၣ်ဒ်လဲၣ်, တုၤမ့ၢ်ဖဲန့ၣ်ပာ်ဖျါထီၣ်ဝဲ ကစၢၢ်ကလိစဲးဆိ လၢလပီဒိၣ်န့ၣ် ယသ့ၣ်နီၣ်ထီၣ်က့ၤဖဲ 3 လပိုင်း 28 သီ, လပီ, ပတထံၣ်ဘူးဟီၣ်ခိၣ်န့ၣ် လပီထီၣ်နီတဘျီဘၣ်. ဘၣ်မနုၤအဃိသတးလဲၣ်န့ၣ် ဟီၣ်ခိၣ်ဟူးဒုးပသ့ၣ်ညါ, ပလဲၤခီဖျိဘူး ဘၣ်ဆၣ် တၢ်တဘျီအံၤဟီၣ်ခိၣ်ဟူးန့ၣ် ပမ့ၢ်တဲန့ၣ်ဟီၣ်ခိၣ်န့ၣ် လပီထီၣ်ဘၣ်အသး, လီၤပီဒိဘၣ်အသး, ဆၢကတီၢ်ဝဲန့ၣ်န့ၣ်န့ၣ် လီၤဆီဒၣ်တၢ် ယၤဒီးယပှၤဟံၣ်ဖိ, ယမၤသးဘူးဒီးယဖိခံဂၤ, ဘၣ်လၢပက့ၤဆူသဝီ, ပအိၣ်လၢကျဲဖီခိၣ် ဒီးက့ၤန့ၣ်န့ၣ် ဘူးကတုၤလံ သဝီန့ၣ် ပက့ၤတုၤလၢပတဲအဝ့ၢ်ယၤလၢပကိးလၢ ခဘီစဲးဖဲန့ၣ်မ့ၢ်နီၤ, ဖဲန့ၣ်န့ၣ် သုးဆီလီၤတံၢ်ဃာ်အသး ခီတံၢ်ဃာ် gate န့ၣ်အိၣ်ဝဲ, တချုးတုၤ gate ဝဲန့ၣ်န့ၣ်န့ၣ် တၢ်မၤအသးဒီးယၤန့ၣ် ယဆိကမိၣ်က့ၤတဘၣ်ဘၣ်. လၢတဖျးမဲာ် ပမ့ၢ်တဲန့ၣ် 2 စက္ကန့် 3 စက္ကန့်အပူၤန့ၣ်န့ၣ် ယသးဟါမၢ်ကွံာ်, မ့ၢ်တဲသးပ့ၤနီၣ်ကွံာ်သးအီၤ ဒီးလၢယဟဲက့ၤလၢကျဲအခါန့ၣ် မၤသးတၢ်ကိၢ်ဆူၣ်စ့ၢ်ဒီး ယဆိကမိၣ်မ့ၢ်မး ယအီၣ်ထီၣ်သိအဃိသတးဒီး ယသွံၣ်ထီၣ်ယကိးထီၣ်အဃိသတး, ဒီးလၢယနီၢ်စဲးကဲးန့ၣ် ပဒီဖိမုၣ်ဒီဖိပၢ်လွံၢ်ဂၤ ပဒီစဲးကဲးန့ၣ် ယဆိကမိၣ်ယသွံၣ်မံထီၣ်ဘၣ်ဖုး, ယသွံၣ်ကျိၤမံတဲာ်ဘၣ်ဖုးန့ၣ် ပဒီဖိမုၣ်ဒီဖိပၢ်လွံၢ်ဂၤဒီး ပကကွံာ်တဖျ့လိာ်သးလီၤ. ယသးန့ၣ်အိၣ်တၢ်ဆိကမိၣ်ဝဲန့ၣ်န့ၣ် ယနီၢ်စဲးကဲးဒီး ယပလီၢ်ယသး, သုတကဲထီၣ်တဂ့ၤန့ၣ် လၢတၢ်ပလီၢ်ပဒီန့ၣ် ယနီၢ်လီၤ. ဘၣ်ဆၣ်တုၤလီၤလၢတၢ်လီၢ်ဝဲန့ၣ် ဆၢကတီၢ်န့ၣ်န့ၣ် ယသးန့ၣ်ဟါမၢ်ကွံာ် လၢတစိၢ်တလီၢ် တဖျးမဲာ်အတီၢ်ပူၤ, ပတဲတၢ်ကတိၤလၢသုအီၤတဖျးမဲာ်အတီၢ်ပူၤ, တဖျးမဲာ်အတီၢ်ပူၤန့ၣ် ယသးဟါမၢ်ကွံာ် ယသးပၢၢ်လီၤက့ၤဆၢကတီၢ်န့ၣ် ယစဲးကဲးမၤသးဒီးယနီၢ်စဲးကဲးလၢကလံၤကျါ, မၤအသးဒီးယၤန့ၣ်, အတဘီလၢလၢမ့ၢ် ထဲက့ၤစဲးကဲးန့ၣ် ယဂၢၢ်က့ၤစဲးကဲးန့ၣ် ယဂၢၢ်က့ၤမနုၤယၤ, ဂၢၢ်က့ၤတန့ၢ် ယဂၢၢ်ဂၢၢ်ဂၢၢ်ဒီးယကွၢ်က့ၤ, ယသးပၢၢ်ထီၣ်ဆၢကတီၢ်န့ၣ် ယစဲးကဲးန့ၣ် အခိၣ်လိၤဆူထံမၠီ, ဖဲန့ၣ်န့ၣ် ဆဲးမၠီအကျိၤန့ၣ် တၢ်အံၤမ့ၢ်ဆဲးဂၢၢ်ဒုးအိၣ်ဒၣ် ကလီၤဆူထံကျိဒီး ဒီဖိမိၢ်ဒီပၢ်လွံၢ်ဂၤဒုး တၢ်ကမၤသးလဲၣ်, ဖဲန့ၣ်န့ၣ် စဲးကဲးန့ၣ်လီၤတကျၢၤကွံာ်, စဲးကဲးလီၤတကျၢၤကွံာ်ဘၣ်န့ၣ် ယသးပၢၢ်လီၤတၢ်ပဖိအိၣ်လၢ စဲးကဲးလိၤဒီး ပဘၣ်အုၣ်တၢ်လၢဖိအီၤဒီး ယဂုာ်ကျဲးစၢး, ယထူလၢစဲးကဲးတခိၣ်န့ၣ် ထူတန့ၢ်ဘၣ်, ယထူဖျီယစဲးကဲး ယထူတန့ၢ်, ဒီးယတဲမ့ၢ်တၢ်မၤသးဒ်လဲၣ် အိၣ်တတီၤဒိၣ်ဖိမးဒီး ဖဲန့ၣ်န့ၣ် လၢဆဲးမၠီအကျိၤထံသ့ၣ်တဖၣ်န့ၣ် ပုၢ်လီၤသးဘီနၤလၢကၢၢ်ပၤန့ၣ်, ဟါတၢ်တခါအံၤဟီၣ်ခိၣ်ဃူနၤဧၢ ယမါအိၣ်လၢတၢ်လီၢ်ခံန့ၣ်န့ၣ် တဲဝဲဒၣ်, လဲၤလံနနီၢ်စဲးကဲးန့ၣ် ဘျိဘျိ အဝဲန့ၣ် အါတက့ၢ်ကယၤသိးကတိၤလၢပယီၤကျိာ်, ဘျိမီနၤလဲၣ်, ဘျိမီနၤလဲၣ် ဖဲန့ၣ်လၢအလီၤတကျၢၤအံၤန့ၣ် အဝဲဟဲဃာ်အဖိမုၣ် ယဖိခွါန့ၣ်အိၣ်လၢယမဲာ်ညါဒီးယဟဲဃာ်အီၤ, စဲးကဲးန့ၣ် ယထူတဖျီ ပဂဲၤဆၢထၢၣ်ပျိန့ၣ်တခါန့ၣ် ဆၢထၢၣ်တန့ၢ် တၢ်ကွၢ်ဆၢၣ်မဲာ် ဟီၣ်ခိၣ်အလီၤပီ ဆဲးဆိသး လၢတဖျးမဲာ်တီၢ်ပူၤန့ၣ် ကွံာ်တဖျ့သးလီၤ. ကွံာ်တဖျ့သးဒီး အိၣ်တတီၤဒိၣ်မးဆၢထၢၣ်န့ၣ်ဖဲန့ၣ်ဒီး ပယီၤသုးဖဲန့ၣ် အဝဲသ့ၣ်လၢန့ၣ်န့ၣ် မၤဃးဘၣ်ဂၤန့ၣ်န့ၣ် လီၤပှီၢ်ဒီးမဲာ်ထၢၣ်ဒီးလီၤဒီးန့ၣ် ဘၣ်ဒီးန့ၣ် ဃ့ၢ်မှံလီၤနီၤ. တဘျီဟဲဆူပူၤဒီး တဲဝဲဒၣ်အိၣ်ဂၢၢ်အိၣ်ဂၢၢ် ဘၣ်မနုၤဟီၣ်ခိၣ်ဟူးဖးဒိၣ် အဝဲပဆိကမိၣ်လၢတမ့ၢ်ထဲန့ၣ်ညါဘၣ်နီၤ. ဘၣ်ဆၣ်သနာ်က့န့ၣ်ဒီး တၢ်လၢယအဲၣ်ဒိးတဲန့ၣ် ကစၢ်ယွၤန့ၣ်ဂ့ၤဝဲလၢပဂီၢ် ပဒီဖိဒီပၢ်လွံၢ်ဂၤ တဘၣ်ဒိဘၣ်ထံးနီတစဲးဘၣ်. ယစံးဘျုးက့ၤကစၢ်ယွၤ, ယစံးဘျုးက့ၤကစၢ်ယွၤ ပလီၤတကျၢၤသနာ်က့န့ၣ် ပတဘၣ်ဒိဘၣ်ထံးဘၣ်. ကစၢ်ယွၤအံးထွဲကွၢ်ထွဲပှၤ ကစၢ်ယွၤဆှၢပှၤ ယက့ၤနုာ်လီၤ ပက့ၤဒီးမၤသးဟီၣ်ခိၣ်လီၤစၢၤဒီးလီၤစၢၤ မ့မ့ၢ်လၢပသဝီအမုၢ်ထီၣ်ထံကျိၤန့ၣ်ကၢ်ကွံာ်ဒီး ထံန့ၣ်ဟဲပုၢ်ထီၣ်ဆူ ဒူသဝီတပၤအသီခါန့ၣ် ဟဲယွၤဆူဒူသဝီ ဘၣ်ဆၣ်ဒူသဝီန့ၣ်ထီၣ်ကိးသိးထံထီၣ်ထီၣ်တထီၣ်ဘၣ်. တၢ်လဲၤခီဖျိ တၢ်ကွၢ်ဆၢၣ်မဲာ်ဖဲအံၤန့ၣ် ပှၤကွဲးထါတဲဝဲလီၤ. ကစၢၢ်ကလိဆဲးဆိလၢအလီၤပီဒိၣ်အဃိဘၣ်ဆၣ်ဒီး ပတပျံၤဘၣ်တၢ်ဘၣ်. ကစၢ်ယွၤအံးထွဲကွၢ်ထွဲပှၤလီၤ. လၢတၢ်လဲၤခီဖျိအပူၤန့ၣ် ကစၢ်ယွၤဆှၢပှၤ ဝံၤတဝံၤစ့ၢ်ကီးဘၣ်, ပမ့ၢ်ကွၢ်က့ၤ ကဒီးဆူညါန့ၣ် ပကထံၣ်ဘၣ် ပှၤကလုာ်တဖၣ်အသီၣ်ထီၣ်ရူၤရူၤ, ဘီမုၢ်တဖၣ်ဟူးဝးဝဲလီၤ. အဝဲဒုးသီၣ်လီၤ ဒုးသီၣ်လီၤအကလုာ်ဒီးဟီၣ်ခိၣ်ပှ့ၤဝဲလီၤ. တနံၤညါအံၤ ပကွၢ်က့ၤန့ၣ်န့ၣ် ပှၤကလုာ်တဖၣ်န့ၣ် သီၣ်ထီၣ်ရူၤရူၤလီၤ. ဘီမုၢ်တဖၣ်စ့ၢ်ကီးန့ၣ် ဟူးဝးဝဲလီၤ. တမ့ၢ်ထဲလၢပထံလီၢ်ကီၢ်ပူၤဘၣ်, ပမ့ၢ်ကွၢ်လၢဟီၣ်ခိၣ်ဒီတဖျၢၣ် လၢမုၢ်မဆါတနံၤညါအံၤန့ၣ် တၢ်မၤအသး မ့ၢ်တၢ်လီၤပျံၤလီၤဖုးနီၤ, အိၣ်ထဲတၢ်ဒုးတၢ်ယၤ အဃိသတးန့ၣ်ဒီး အဝဲအံၤ ပကွၢ်က့ၤတၢ်မၤအသးလၢမုၢ်မဆါတနံၤညါလၢဟီၣ်ခိၣ်ပူၤန့ၣ် အိၣ်ထဲတၢ်လီၤပျံၤလီၤဖုးလီၤ. ပလဲၤခီဖျိဘၣ်တၢ်လီၤ. သနာ်က့န့ၣ်ဒီး ကစၢ်ယွၤန့ၣ် ဂ့ၤဝဲလၢပဂီၢ်လီၤ. တုၤလၢမုၢ်မဆါတနံၤညါအံၤ မ့ၢ်ဘၣ်တဲက့ၤ ယဒူသဝီတၢ်အိၣ်ဖှိၣ်စးထီၣ်လၢ 2021 တၢ်လဲၤခီဖျိလၢ 4 နံၣ် 5 နံၣ်တီၢ်ပူၤန့ၣ် ယတဲဘၣ်ယဒူဖိသဝီဖိတၢ်အိၣ်ဖှိၣ်ဖိလံ ပျဲၢ်ဘီၣ်သ့ၣ်တဖၣ် တလီၢ်လီၢ်တလီၢ်လီၢ်လီၤ. တၢ်လီၢ်တနီၤနီၤဘၣ်ကွၢ်ဆၢၣ်မဲာ်တၢ်လီၤ. ပဝဲဒုးန့ၣ်န့ၣ် ပတကွၢ်ဆၢၣ်မဲာ်ဘၣ်တၢ်ဒံးဘၣ်. အဃိသတးန့ၣ်ဒီး ပဘၣ်စံးဘျုးကစၢ်ယွၤအါအါ, ပဘၣ်သုးဘူးဃီၤပသးဆူကစၢ်ယွၤအါအါ လၢတၢ်အိၣ်မူအတၢ်လဲၤခီဖျိ မ့ၢ်ဂ့ၢ်ဒ်လဲၣ်, ကစၢ်ယွၤ ဒုးအိၣ်ဒုးဆိးဒံးပှၤလၢပဒူပသဝီ, လၢပဟံၣ်ပဃီ, တၢ်ကဲထီၣ်သး လၢဒူသဝီကပိာ်ကပၤန့ၣ် တၢ်ကဲထီၣ်သးတလီၢ်လီၢ်တလီၢ်လီၢ် သနာ်က့န့ၣ်ဒီး ပတသုးပသးဘၣ်. သနာ်က့လၢတကတီၢ်ဒီးနၣ်ရံၣ်ခဲအံၤန့ၣ် မၤသးဆူၣ်ဒိၣ်အဃိသတးဒီး ပဘၣ်သုးဃီၤပသး ဒီးဖဲန့ၣ်န့ၣ် တၢ်သုးတၢ်ကျဲၤလၢပသုးကျဲၤန့ၣ် အါတက့ၢ်ပသုးဒၣ်ဖိဒံဖိသၣ် ဒီးမိၢ်လၢအိၣ်ဒီးဖိဆံး ဒီးမိၢ်လၢအိၣ်ဒီးဟုသး သူၣ်က့သးပှၢ်, ပသုးဒၣ်ထဲအဝဲသ့ၣ်လီၤ. တနီၤနီၤအိၣ်သ့အိၣ်ဘၣ်ဒံးဒီး အိၣ်ဒံးလၢဒူသဝီ အဃိသတးန့ၣ်ဒီး ပကွၢ်က့ၤန့ၣ်န့ၣ် ပဘၣ်စံးဘျုးကစၢ်ယွၤလီၤ. လၢတၢ်ကွၢ်ဆၢၣ်မဲာ်တၢ်သုးသးအဆၢကတီၢ်ဒၣ်လဲာ်န့ၣ် ကစၢ်ယွၤန့ၣ်ဂ့ၤဝဲလၢပဂီၢ် ယတဲ, ဘၣ်မနုၤအဃိသတးလဲၣ်န့ၣ်န့ၣ် နကသုးလီၢ်သုးကျဲန့ၣ် တၢ်ကီတၢ်ခဲအိၣ်ကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ် ယကလၢၢ်ဘၣ်က့ၤကစၢ်ယွၤန့ၣ် မၤတၢ် လၢပဒူသဝီတၢ်အိၣ်ဖှိၣ်အဂီၢ်န့ၣ် မ့ၢ်တၢ်လၢအဂ့ၤဝဲဒီးမ့ၢ်တၢ်လၢအဒိၣ်ဝဲ ပဟဲသုးလီၤပသး ကစၢ်ယွၤကတဲာ်ကတီၤတၢ်ခဲလၢာ် ပဆဲးကျိးဒီးပကီၢ်ခိၣ်ကီၢ်နၢ်သ့ၣ်တဖၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တခါဘၣ်တခါန့ၣ် ကစၢ်ယွၤသုးကျဲၤန့ၣ် မ့ၢ်တၢ်လၢတၢ်ပှဲၤလၢပဂီၢ်, မ့ၢ်တၢ်လၢတၢ်ပှဲၤလၢပဂီၢ်လီၤ. ဒီးတဘျီန့ၣ် ဘၣ်တဂီၤန့ၣ် ပလဲၤဘါယွၤလၢသရၣ်မုၣ်ဒိၣ်ဒိၣ်ထူအဟံၣ်, ဒီးပသရၣ်မုၣ်လၢပလီၢ်ဆ့ၣ်နီၤန့ၣ် တဲဝဲတနံၤအံၤန့ၣ် ပှၤလၢကဟ့ၣ်ဂံၢ်ဘါပှၤ မ့ၢ်ဒၣ်ပသရၣ်လၢ အဟဲလၢခံကတၢၢ်, ဟဲလၢခံကတၢၢ်, ဒီးယတဲ, တုၤလၢယဟံးန့ၢ်တၢ်ဆၢကတီၢ်ဒီးယတဲ, မ့ၢ်လီၤ ပဆၢကဲထီၣ်ဘၣ် ပှၤလၢခံကတၢၢ်လၢဃ့ၢ်မှံဟးဖျိးလီၤ. ဘၣ်သုးလီၢ်သုးကျဲန့ၣ် ပဆၢကဲထီၣ်ဘၣ်ပှၤလၢခံကတၢၢ်လီၤ. ဆူညါန့ၣ် ပတအဲၣ်ဒိးလၢပှၤအဂုၤအဂၤသ့ၣ်တဖၣ် ဘၣ်သုးလီၢ်သုးကျဲလၢၤဘၣ်. တၢ်လၢပသုးလီၢ်သုးကျဲန့ၣ် ကီခဲဒိၣ်မး, ပဝဲဒၣ်ဒီပုၢ်ဝဲၢ်တနီၤလၢအဟဲသုးလီၢ်သုးကျဲဖဲကသ့ၣ်ညါလီၤ. သနာ်က့န့ၣ်ဒီး ယအဲၣ်ဒိးအုၣ်သးလၢတဂီၤအံၤန့ၣ်န့ၣ် ကစၢ်ယွၤကတဲာ်ကတီၤတၢ်လၢပဂီၢ် ကစၢ်ယွၤန့ၣ်ဂ့ၤဝဲလၢပဂီၢ်ထဲလဲၣ်န့ၣ်, လၢတၢ်လဲၤအိၣ်က့ၤဒူသဝီသိလ့ၣ်သ့ၣ်တဖၣ်န့ၣ် လၢပှဲၤ, ဟဲက့ၤလီၤတၢ်လီၢ်တၢ်ကျဲန့ၣ် ဘၣ်တၢ်ကတဲာ်ကတီၤဃာ်လၢလၢပှဲၤပှဲၤ ဝံၤတဝံၤဘၣ်, တၢ်လၢပတၢ်အိၣ်မူန့ၣ် ပဘၣ်အိၣ်မူ ဒ်ပယီၤဖိတၢ် စားဝတ်နေရေး န့ၣ် တၢ်အီၣ်တၢ်အီဒီးတၢ်အိၣ်တၢ်ဆိးအလီၢ်, အဝဲမ့ၢ်တၢ်အကါဒိၣ်, ဒီးကစၢ်ယွၤကတဲာ်ကတီၤတၢ်လၢပဂီၢ်န့ၣ် မ့ၢ်တၢ်လၢတၢ်ပှဲၤလီၤ. ပဟဲတုၤတၢ်အိၣ်တၢ်ဆိးန့ၣ် ပကီၢ်သ့ၣ်တဖၣ်ကျဲန့ၢ်ပှၤ ဂ့ၤဂ့ၤဘၣ်ဘၣ် တကးဘၣ် တၢ်အီၣ်တၢ်အီသ့ၣ်တဖၣ်စ့ၢ်ကီးန့ၣ် ဘၣ်တၢ်ကတဲာ်ကတီၤအီၤလၢလၢပှဲၤပှဲၤလီၤ. ပဝဲတၢ်အိၣ်ဖှိၣ်ဖိတနီၤန့ၣ် အဒူၣ်ဖိထၢဖိဟံၣ်အိၣ်ဒီးအိၣ်လၢဒူၣ်ဖိထၢဖိဟံၣ်, တနီၤနီၤန့ၣ် လၢဖိလံၤကမၤလိတၢ်ဒီးဒိးလဲဃာ်ဟံၣ်ဒီး လဲၤအိၣ်လၢဒိးလဲဟံၣ်, ပဝဲတနီၤဒုးပအိၣ်လၢဘျီၣ်ရိဖှိၣ် ခဲအံၤဒုးဘၣ်တၢ်ကတဲာ်ကတီၤန့ၢ်ပှၤပလီၢ် လၢ အန့ၣ် ကၠီလၢၢ်ပူၤအမုၢ် လီၤနုာ်တကပၤန့ၣ်, ဖဲန့ၣ်ပထံၣ်ဘၣ် ဘၣ်တၢ်လဲၤသူၣ်ထီၣ်ဘှီထီၣ်ဝဲဒၣ်တၢ်အိၣ်တၢ်ဆိးလီၤ လၢပှဲၤလီၤ တၢ်အီၣ်တၢ်အီ တၢ်ကတဲာ်ကတီၤ အဃိသတးဒီး တဂီၤအံၤ လၢတၢ်အုၣ်သးန့ၣ် ကစၢ်ယွၤန့ၣ် ဂ့ၤဝဲလၢပဂီၢ်လီၤ. အဘျုးအဖှိၣ် အိၣ်ဝဲလီၤထူလီၤယိာ်စ့ၢ်ကီးလၢပဂီၢ်လီၤ. အတၢ်မ့ၢ်တၢ်တီစ့ၢ်ကီးန့ၣ် ကအိၣ်ဝဲအစိၤစိၤအဃၣ်ဃၣ်န့ၣ် အဝဲပသမၢလီၤတအိၣ်ဘၣ်န့ၣ်လီၤ. ပသမၢလီၤတအိၣ်ဘၣ်. ကစၢ်ယွၤမ့ၢ်ပတၢ်ပူၤဖျဲးအလီၢ်ဒီး ပတၢ်ဂံၢ်တၢ်ဘါလီၤ. တၢ်အိၣ်မူတၢ်လဲၤခီဖျိ ဖဲလၢယလဲၤမၤတၢ်လၢကစၢၢ်ခိၣ်ခါန့ၣ် ဖုသးပှၢ် အိၣ်ဝဲတဂၤ, အဝဲတဲဝဲဒၣ် တၢ်လၢပတၢ်အိၣ်မူအတၢ်လဲၤခီဖျိန့ၣ် ပဘၣ်လဲၤတၢ်လၢမုၢ်လဲၤတၢ်အကျိၤ, ပဘၣ်လဲၤတၢ်လၢလါလဲၤတၢ်အကျိၤလီၤ. အခီပညီန့ၣ် ပလဲၤတၢ်လၢမုၢ်လဲၤတၢ်ကျိၤန့ၣ် အိၣ်ပှဲၤဒီးတၢ်ကိၢ်တၢ်ဂီၤ, အိၣ်ပှဲၤဒီးတၢ်ကီတၢ်ခဲ, အိၣ်ပှဲၤဒီးတၢ်နးတၢ်ဖှီၣ်သ့ၣ်တဖၣ်. ဘၣ်ဆၣ် ဝံၤအလီၢ်ခံန့ၣ် တၢ်အိၣ်မူလၢအလဲၤတၢ်လၢလါလဲၤတၢ်ကျိၤလၢပာ်ဖျါထီၣ်နီၤ, ခီပညီန့ၣ်မ့ၢ်တၢ်မုာ်တၢ်ခုၣ်, တၢ်မုာ်တၢ်ခုၣ်. အဃိသတးဒီး ယဒိးန့ၢ်က့ၤတၢ်ကတိၤဖိတဖျၢၣ် ကဲထီၣ်တၢ်ဂံၢ်တၢ်ဘါလၢယဂီၢ် မ့ၢ်လီၤ. ပမ့ၢ်ကွၢ်က့ၤတၢ်အိၣ်မူတၢ်လဲၤခီဖျိတဘျီဘျီန့ၣ် ပဘၣ်လဲၤတၢ်လၢတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်နးတၢ်ဖှီၣ် လၢမုၢ်လဲၤတၢ်အကျိၤ မုာ်တၢ်ကပီၤန့ၣ်န့ၣ် မ့ၢ်တၢ်လၢအဂ့ၤလီၤ. ဘၣ်ဆၣ်မုၢ်မဆါတနံၤညါမုၢ်အတၢ်ကပီၤမံဘၣ်ပှၤန့ၣ် ဆါဝဲ နးဝဲ. အဃိသတးဒီး ပလဲၤတၢ်လၢမုၢ်လဲၤတၢ်အကျိၤတဘျီဘျီ ပိာ်ထွဲထီၣ်အခံဒီးတဘျီဘျီန့ၣ်လၢလါလဲၤတၢ်အကျိၤလီၤ. ဆၢကတီၢ်ခဲအံၤဒုးကမ့ၢ်လၢမုၢ်လဲၤတၢ်အကျိၤသနာ်က့န့ၣ်ဒီး ဆၢကတီၢ်ကတုၤဃီၤဝဲဒၣ်လၢလါလဲၤတၢ်အကျိၤန့ၣ် အဝဲပသမၢလီၤတအိၣ်ဘၣ်. တၢ်အိၣ်မူတၢ်လဲၤခီဖျိ ပလဲၤခီဖျိဘၣ်တၢ်အကလုာ်ကလုာ်သနာ်က့န့ၣ်ဒီး ကစၢ်ယွၤဆိၣ်ဂ့ၤပှၤ ကစၢ်ယွၤဆှၢပှၤ တုၤလၢမုၢ်မဆါတနံၤညါအံၤန့ၣ်န့ၣ် အလီၢ်အိၣ်ဆၢက့ၤလၢပဘၣ်စံးဘျုးက့ၤကစၢ်ယွၤလီၤ. လံာ်သးသူၣ်တၢ် ဆၢဒိၣ် 3 ပာ်ဖျါထီၣ်ဝဲဒၣ်န့ၣ် ဝံယံးရမံယၤ အတၢ်လဲၤခီဖျိ အတၢ်ကွၢ်ဆၢၣ်မဲာ်အပူၤန့ၣ်န့ၣ် ပထံၣ်ဘၣ် အဝဲဂံၢ်ထီၣ်ဒွးထီၣ် မ့ၢ်ယွၤအဘျုးအဖှိၣ်အသးတတူၢ်ဘၣ်ပှၤသတးဒီး ပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်. အဘျုးအဖှိၣ်အသီ အိၣ်ဝဲကိးဂီၤဒဲးလၢပဂီၢ်လီၤ. အဘျုးအဖှိၣ်အသီ အိၣ်ဝဲကိးဂီၤဒဲးလၢပဂီၢ်လီၤ. ပှၤတနံၤအံၤ တုၤလၢမုၢ်မဆါတနံၤညါ ကစၢ်ယွၤ ဒုးလဲၤခီဖျိပှၤတၢ်, ကစၢ်ယွၤ ဒုးထံၣ်ပှၤတၢ်သ့ၣ်တဖၣ်အံၤန့ၣ်န့ၣ် အဝဲန့ၣ်ပာ်ဖျါထီၣ်ဝဲဒၣ်လၢပကသ့ၣ်ညါအါထီၣ်ဘၣ်အဝဲ အတၢ်မၤဂ့ၤပှၤ, အဝဲအတၢ်ဆိၣ်ဂ့ၤပှၤသ့ၣ်တဖၣ်န့ၣ်လီၤ. အဘျုးအဖှိၣ် အသီအသီန့ၣ် ကတဲာ်ကတီၤဝဲဒၣ်လၢပဂီၢ်ထီဘိ လၢတၢ်အိၣ်မူတၢ်လဲၤခီဖျိလီၤ. တုၤလၢမုၢ်မဆါတနံၤညါအံၤ ပအိၣ်မူဘၣ် အဝဲပဘၣ်သ့ၣ်ညါလၢ ကစၢ်ယွၤန့ၣ် ဒုးလဲၤခီဖျိပှၤတၢ်လၢပကသ့ၣ်ညါအါထီၣ်ဘၣ် အဝဲမ့ၢ်ကစၢ်လၢအဂ့ၤဝဲ, ဒီးမ့ၢ်ကစၢ်လၢအဆိၣ်ဂ့ၤပှၤ, အဟ့ၣ်ပှၤတၢ်ဘျုးတၢ်ဖှိၣ် လၢပတၢ်အိၣ်မူပတၢ်လဲၤခီဖျိအပူၤန့ၣ်လီၤ. ယွၤအဘျုးအဖှိၣ်အသးတတူၢ်ဘၣ်ပှၤသတးဒီး တုၤလၢမုၢ်မဆါတနံၤညါအံၤန့ၣ် ပအိၣ်မူဘၣ်ဒံး, ပလဲၤဘၣ်ဒံး, ဒ်န့ၣ်အသိး ကစၢ်ယွၤကတဲာ်ကတီၤစ့ၢ်ကီးတၢ်ဆိၣ်ဂ့ၤလၢပဂီၢ် အဘျုးအဖှိၣ်အသီအသီ လၢပဂီၢ်န့ၣ် အိၣ်ကတဲာ်ကတီၤသးကိးမုၢ်ဂီၤ ကိးဆၢကတီၢ်ဒဲးလၢပဂီၢ်အဃိသတးဒီး အလီၢ်အိၣ်ဝဲဒၣ်လၢပကဘၣ်စံးဘျုးက့ၤကစၢ်ယွၤလီၤ. လၢတၢ်ကွၢ်ဆၢၣ်မဲာ်တၢ်လဲၤခီဖျိအပူၤန့ၣ်န့ၣ် ပတၢ်ပူၤဖျဲးအလီၢ် ပကပညိၣ်ဃီပသးဒၣ်ဆူကစၢ်ယွၤအအိၣ်, ပတၢ်ပူၤဖျဲးအလီၢ်န့ၣ် မ့ၢ်ဒၣ်ကစၢ်ယွၤလီၤ. ဒ်ပှၤကွဲးထါစံးတ့ၢ်ဝဲအသိးလီၤ. ယွၤမ့ၢ်ပတၢ်ပူၤဖျဲးအလီၢ်ဒီး ပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. ကစၢ်ယွၤမၤစၢၤပှၤထီဘိ လၢတၢ်အိၣ်မူတၢ်လဲၤခီဖျိလီၤ. ဒီးတချုးတၢ်ဘၣ်စးလီၤဒီး ပပှၤပၢၤလီၢ်ဆ့ၣ်နီၤသံကွၢ်ယၤ, တၢ်သးဝံၣ်နကသးဝံၣ်မနုၤလဲၣ်, လဲၤထါ ဒီးယတဲအီၤ အိၣ်ဒၣ်တၢ်အုၣ်သး အဃိသတးန့ၣ်ဒီးတၢ်သးဝံၣ်န့ၣ် တမ့ၢ်ဘၣ်, တၢ်သးဝံၣ်လၢနဘၣ်သူၣ်ဘၣ်သး, ဒီးယဟဲအိၣ်လၢနိၣ်ဖိတၢ်အိၣ်ဖှိၣ်န့ၣ်န့ၣ် ပတၢ်အိၣ်ဖှိၣ်အမီထိၣ်အတၢ်သးဝံၣ်န့ၣ် ယ့ၣ်ၡူးမ့ၢ်လၢာ်ဂၢၢ်, ယ့ၣ်ၡူးမ့ၢ်လၢာ်ဂၢၢ် ဒီးတၢ်သးဝံၣ်တယုၢ်အံၤစ့ၢ်ကီးန့ၣ်န့ၣ် ပမ့ၢ်ကွၢ်မ့ၢ်တၢ်သးဝံၣ်တယုၢ်လၢအဟ့ၣ်ဂံၢ်ဟ့ၣ်ဘါပှၤ လၢတၢ်အိၣ်မူတၢ်လဲၤခီဖျိဒီးတဘျီတခီၣ်ယဆိကမိၣ်က့ၤ ပမိၢ်ပပၢ်ဖံဖုလၢညါသ့ၣ်တဖၣ်န့ၣ် အဝဲသ့ၣ် ပာ်လီၤဝဲတၢ်အိၣ်ဖှိၣ်အမီထိၣ်တယုၢ်အံၤန့ၣ်န့ၣ် အိၣ်ဒီးအတၢ်ထံၣ် အိၣ်ဒီးအတၢ်ကွၢ်စိ အိၣ်ဒီးအတၢ်မုၢ်လၢ်သ့ၣ်တဖၣ် တဘျီဘျီ ပာ်လီၤ မီထိၣ်အတၢ်သးဝံၣ် ပသးဝံၣ်အီၤ, ပတဆိကမိၣ်က့ၤအီၤ. အဃိသတးဒီး ဖဲလၢယဟဲတုၤ လၢတၢ်အိၣ်ဖှိၣ်အပူၤန့ၣ်ဒီး တဘျီတဘျီန့ၣ် ယဟ့ၣ်ဂံၢ်ဟ့ၣ်ဘါက့ၤ ဘၣ်ထွဲလၢ တၢ်အိၣ်ဖှိၣ် အမီထိၣ်အတၢ်သးဝံၣ် ယ့ၣ်ၡူးမ့ၢ်လၢာ်ဂၢၢ်. တနံၤစ့ၢ်ကီးန့ၣ်န့ၣ် ပကွၢ်က့ၤ လၢတၢ်အိၣ်မူအတၢ်လဲၤခီဖျိအပူၤန့ၣ်န့ၣ် ကစၢ်ယွၤဆှၢပှၤ, ကစၢ်ယွၤဆိၣ်ဂ့ၤပှၤ, ဒီးကစၢ်ယွၤန့ၣ်ကဲထီၣ်ဝဲဒၣ် လၢၢ်လၢအဂၢၢ်အကျၢၤလၢပဂီၢ်, လၢၢ်လၢအဂၢၢ်အကျၢၤလၢပဂီၢ်. တၢ်လဲၤခီဖျိအိၣ်ဝဲဒၣ်အကလုာ်ကလုာ်သနာ်က့န့ၣ်ဒီး ကစၢ်ယွၤဆိၣ်ဂ့ၤဆှၢပှၤတုၤလၢမုၢ်မဆါတနံၤညါအံၤန့ၣ်န့ၣ် အဝဲအံၤန့ၣ်န့ၣ် ယတဲဘၣ်တၢ်အိၣ်ဖှိၣ်ဖိသ့ၣ်တဖၣ်တလီၢ်လီၢ်တလီၢ်လီၢ်လီၤ. မ့ၢ်တၢ်လၢအလီၤလိၢ်လီၤလးဝဲလီၤ. ဒီးယဃုကွၢ်က့ၤ တၢ်အိၣ်ဖှိၣ်အတၢ်စံၣ်စိၤတဲစိၤ ဒီးတၢ်အိၣ်ဖှိၣ်အတၢ် စံၣ်စိၤတဲစိၤဆၢကတီၢ်န့ၣ် ပှၤမိၢ်ပၢ်သူၣ်က့သးပှၢ်သ့ၣ်တဖၣ်စံးဘၣ်တဲဘၣ်လၢညါန့ၣ် ပသဝီအံၤန့ၣ်န့ၣ် သဝီဂၤမ့ၢ်ဘၣ် ဃ့ၢ်မှံဟးဖျိး ဟးဂူာ်ဟးဂီၤသနာ်က့န့ၣ် သဝီအံၤန့ၣ်န့ၣ် အိၣ်ဂၢၢ်ဆိးကျၢၤဝဲလီၤ. အိၣ်ဂၢၢ်ဆိးကျၢၤဝဲလီၤ. လၢညါ ဖဲလၢ တဲာ်လွံၢ်တဲာ်ဆၢကတီၢ် သဝီသ့ၣ်တဖၣ်ဘၣ်တၢ်မၤဟးဂူာ်ဟးဂီၤအီၤ သနာ်က့န့ၣ်ဒီး နိၣ်ဖိဒူသဝီန့ၣ် တဘၣ်တၢ်မၤဟးဂူာ်ဟးဂီၤအီၤဘၣ်. လၢညါမိၢ်ပၢ်သ့ၣ်တဖၣ်န့ၣ် အိၣ်မူအိၣ်ဂဲၤတ့ၢ်ဒီးကဲထီၣ်ဒိဂ့ၤတဲာ်ဘၣ်လၢပဂီၢ်, ဒုၣ်ဒါဒၣ်လဲာ်န့ၣ် အဝဲသ့ၣ်မၤမနုၤလဲၣ်, အဝဲသ့ၣ်လဲၤသဂၢၢ်ဝဲ, လဲၤသဂၢၢ်ဝဲဒီး မၤဘၣ်လိာ်ဖိးဒ့အသးဒီးဒုၣ်ဒါသ့ၣ်တဖၣ်လၢကဟဲမၤဟးဂူာ်ဟးဂီၤတၢ်အဃိသတးဒီး ဒူသဝီအံၤန့ၣ် တုၤလၢမုၢ်မဆါတနံၤညါအိၣ်ဂၢၢ်ဆိးကျၢၤဝဲ ဒီးယနာ်လီၤ လၢတၢ်အံၤအဖီခိၣ်စ့ၢ်ကီးန့ၣ်န့ၣ် ကစၢ်ယွၤန့ၣ် ကမၤဂၢၢ်မၤကျၢၤ ပဒူပသဝီတုၤလၢတၢ်လၢတၢ်ပှဲၤန့ၣ် အဝဲ ယနာ် အဃိသတးဒီးယဟ့ၣ်ဂံၢ်ဘါဝဲ ယဟ့ၣ်ဂံၢ်ဘါက့ၤ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် မီထိၣ်အတၢ်သးဝံၣ်လၢပသးဝံၣ်အီၤအံၤန့ၣ် ကဘၣ်မ့ၢ်တၢ်လၢအကတိၤတၢ်ဒီးပှၤ ဒီးလၢတၢ်အိၣ်မူအတၢ်လဲၤခီဖျိပူၤန့ၣ် ပကဘၣ်ကလၢၤဘၣ် တၢ်သးဝံၣ်အံၤ အတၢ်မ့ၢ်တၢ် လၢတၢ်အံၤအဖီခိၣ်န့ၣ်ဒီး ယထံၣ်ဘၣ် ဒီးယကလၢၤဘၣ်က့ၤ ကစၢ်ယွၤန့ၣ်ဆိၣ်ဂ့ၤပဒူပသဝီ တၢ်အိၣ်ဖှိၣ်တုၤလၢဆၢကတီၢ်ခဲအံၤလီၤ. အခဲအံၤဒုးပတဲလၢ ပသုး ပသုးပသးစူၤ ပတအဲၣ်ဒိးကွၢ်ဆၢၣ်မဲာ်တၢ်ဒုးတၢ်ယၤ, ပတအဲၣ်ဒိးကွၢ်ဆၢၣ်မဲာ် သုးမုၢ်သံၣ်ဘိသ့ၣ်တဖၣ်အဃိသတးဒီး ပသုးကွံာ်ပသး သနာ်က့န့ၣ်ဒီး လၢဒူသဝီအပူၤန့ၣ် နာ်လီၤ ကစၢ်ယွၤကမၤတၢ်လီၤလးဒီးဒူသဝီကအိၣ်ဂၢၢ်ဆိးကျၢၤလီၤ. ခါလၢအပူၤကွံာ်တသီခံသီ သဝီခိၣ်ဆဲးယၤဖိလီၤ. တဲဝဲဒၣ် သုးမုၢ်သံၣ်ဘိသ့ၣ်တဖၣ်န့ၣ် ဟဲနုာ်လီၤလၢဒူသဝီပူၤတဘျီခံဘျီလံဒီး တထံၣ်ဝဲဒၣ်ဒူဖိသဝီဖိသ့ၣ်တဖၣ်အဃိသတးန့ၣ်ဒီး လၢခံတဘျီမ့ၢ်ဟဲနုာ်လီၤန့ၣ် ကဒွဲၣ်အူကွံာ်ဒူသဝီလီၤ. တၢ်ကစီၣ်ဟဲတုၤန့ၣ် ဒီးအဝဲအိၣ်ဒီးတၢ်ဘၣ်ယိၣ်ဘၣ်ဘီ တဲအီၤ အဝဲတခါဒုးပမၤတဘၣ်ဘၣ် အိၣ်ဒၣ်လၢကစၢ်ယွၤအစုပူၤလီၤ. ဒူဖိသဝီဖိသ့ၣ်တဖၣ် နကတဲက့ၤအိၣ်လၢသဝီပူၤက့ၤအိၣ်ဘၣ်ဘူၣ်, က့ၤအိၣ်တဘူၣ်ဘၣ်. ဘၣ်ဆၣ်ပှၤလၢအအိၣ်တ့ၢ်ဃာ်ဒီးနအိၣ်, ဘၣ်ဆၣ်န့ၣ်တဘၣ်သဂၢၢ်လီၤသုသးဒီး သုးမုၢ်သံၣ်ဘိတဂ့ၤ. မ့ၢ်သ့န့ၣ် ဟးဆှဲးအဝဲသ့ၣ်, ဟဲနုာ်လီၤဆၢကတီၢ်ဟးဆှဲးသး ထီဘိအံၤမ့ၢ်ဘါထုကဖၣ်တၢ်, ယဆၢဂ့ၤဆၢဝါဒူသဝီ လၢကစၢ်ယွၤကပျဲအကလူးသူၣ်ဒဲဝးတရံးက့ၤဒူသဝီ, တၢ်ကီတၢ်ခဲတၢ်အၢတၢ်သီ, တၢ်မၤဟးဂူာ်ဟးဂီၤ, တုၤဒၣ်လဲာ်လၢကျိချံမရီၣ်သးသ့ၣ်တဖၣ် သုတမၤဟးဂူာ်ဟးဂီၤဘၣ်, ဒူသဝီတဂ့ၤန့ၣ်, ယဘါထုကဖၣ်, ယဆၢဂ့ၤဆၢဝါ ယဒူသဝီတၢ်အိၣ်ဖှိၣ်, အဃိသတးဒီး အဝဲပထံၣ်ဘၣ် ကစၢ်ယွၤန့ၣ် တုၤလၢဆၢကတီၢ်ခဲအံၤန့ၣ် ဂ့ၤဝဲလၢပဂီၢ်ဒံးလီၤ. ဂ့ၤဝဲလၢပဂီၢ်လီၤ. ကဂ့ၤဝဲလၢပဂီၢ်လီၤစိၤလီၤဃာ်လီၤ. လၢတၢ်န့ၣ်အဃိသတးန့ၣ်ဒီး ကစၢ်ယွၤန့ၣ်ကမ့ၢ်လၢၢ်လၢအဂၢၢ်အကျၢၤလၢပဂီၢ်န့ၣ် အဝဲပသမၢလီၤတအိၣ်ဘၣ်. လၢတဂီၤအံၤ တၢ်အုၣ်သးတၢ်လဲၤခီဖျိ တၢ်ကွၢ်ဆၢၣ်မဲာ်အပူၤန့ၣ်ဒီး ယနာ်လီၤ ကမ့ၢ်တၢ်လၢအကဲထီၣ်တၢ်ဂံၢ်တၢ်ဘါ လၢဒီပုၢ်ဝဲၢ် လၢအနၢ်ဟူဘၣ် ထံၣ်ဘၣ်သ့ၣ်တဖၣ် ကစၢ်ယွၤန့ၣ် မ့ၢ်တၢ်ပူၤဖျဲးလၢပဂီၢ်လီၤ. ကစၢ်ယွၤန့ၣ် မ့ၢ်တၢ်ဂံၢ်တၢ်ဘါလၢပဂီၢ်လီၤ. ဖဲလၢပကွၢ်ဆၢၣ်မဲာ်ဘၣ်တၢ် လဲၤခီဖျိဘၣ်တၢ်အဆၢကတီၢ်န့ၣ် အဝဲန့ၣ် မၤစၢၤပှၤထီဘိလီၤ. မၤစၢၤပှၤထီဘိလီၤ. အတဂီၤအံၤန့ၣ်န့ၣ် လၢတၢ်အုၣ်သး ဒီးတၢ်ဟ့ၣ်ဂံၢ်ဘါတဆံးတက့ၢ်အပူၤန့ၣ် ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. ကစၢ်ယွၤအကလုၢ်ကထါတတီၤအံၤ မ့ၢ်တၢ်လၢတၢ်ပှဲၤလၢယဂီၢ်, ဒီးမ့ၢ်စ့ၢ်ကီးတၢ်လၢတၢ်ပှဲၤလၢပဒူပသဝီအဂီၢ်န့ၣ်လီၤ. ကစၢ်ယွၤ မၤပူၤမၤဖျဲးပှၤ, ကစၢ်ယွၤ မၤစၢၤပှၤကတဲာ်ကတီၤတၢ်လၢလၢပှဲၤပှဲၤလၢပဂီၢ်အဃိသတးဒီး ပစံးဘျုးက့ၤကစၢ်ယွၤလီၤ. ယွၤန့ၣ်ဂ့ၤဝဲလီၤ. အဘျုးအဖှိၣ်အိၣ်ဝဲလီၤထူလီၤယိာ်လီၤ. အတၢ်မ့ၢ်တၢ်တီစ့ၢ်ကီးကအိၣ်ဝဲအစိၤစိၤဃၣ်ဃၣ်လၢပဂီၢ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒံးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.